လံာ်ခံယၡါယၤ အဆၢဒိၣ် 14 အဆၢဖိ 24, လံာ်ခံယၡါယၤ အဆၢဒိၣ် 14 အဆၢဖိ 24, အဂ့ၢ်ဒ်အံၤ, တၢ်သုးမုၢ်ဂီၢ်မုၢ်အတူၢ်ဝဲလံ, ဒီးမ့ၢ်ပတၢ်ကမၤအီၤဘျီဘျီတဂၤလဲၣ်, ဒီးစံးဘျုးကွၢ်သးလံ, ဒီးမ့ၢ်ပတၢ်ကဒုးထုးထီၣ်က့ၤအီၤတဂၤလဲၣ်. လၢတၢ်သးခုကစီၣ် တချုးလၢပကဆီၣ်လီၤမုၢ်တံၢ်ဘၣ်, ဒီးပကဆီၣ်လီၤမုၢ်တံၢ်ဘၣ်, အိၣ်လၢပကစံးဆၢမၤဒိၣ်မး, လၢနပှၤ နဒုးယၤပှၤ ပစံးဘျုးဘၣ်မူ, နပၢဆှၢပှၤလၢဒီတနွံညါတဂၤလၢပဘီမုၢ်လၢသ့ၣ်တၢ်ဝဲလၢတၢ်ဖံးတၢ်မၤအပူၤ လၢတၢ်က့ၤအပူၤ, ပတုၤလၢတၢ်ဟးဂီၤတဂၤဘၣ်, ခဲခီ ပကပၢတၢ်လီၢ်ခဲလၢာ်, ဒီးပဟ့ၣ်ဘၣ်က့ၤ ကမံၤစီဆှံ, ပဟ့ၣ်ဘၣ်က့ၤမုၢ်ကလၢ်လၢပဟဲဒီးအိၣ်ထီၣ်စီၤလၢ်လၢ် မ့ၢ်တၢ်သူၣ်ကိၢ်သးခု တၢ်သူၣ်ကိၢ်သးခုလီၤ. စံးဘျုးစံးဘၣ်လၢ ဟ့ၣ်ပှၤမုၢ်ကလၢ်လၢပဟဲဒီးအိၣ်ထီၣ်လၢတၢ်သဘျ့အပူၤလီၤ. စံးဘျုးစံးဘၣ် နဟ့ၣ်ပှၤတၢ်ခွဲးတၢ်ယာ်, ဟ့ၣ်ပှၤလီၢ်တၢ်ကျဲ လၢပဟဲဒီးစံးထီၣ်ပတြၢၤ, အိၣ်ဖှိၣ်ရိဖှိၣ်ဒီးမၤလၤကပီၤတၢ်သးခုလီၤ. စံးဘျုးစံးဘၣ်ပှၤ တံၤသကိးဒီပုၢ်ဝဲၢ် မိၢ်ပၢ် ဟံၣ်ဖိဃီဖိ